ကတဲလၢကွဲဒၣ်တဖျၢၣ်ဖိ ကနၣ်မ့ၢ်ထံ အဆိအဘျီန့ၣ်ဒီး ပလီၢ်ကီထံလီၢ်ကီကီၢ်ဒီး ပတဲလၢ KNLA မ့ၢ် KNDO အိၣ်လၢ KNU အတၢ်ပၢတၢ်ပြးဖီလာ်ခဲလၢာ်အဃိန့ၣ်ဒီး KNU ဖီၣ်ဃာ်အီၤန့ၢ်လၢာ်လီၤန့ၣ်ဒီး သုတဲတၢ်န့ၣ်သုဆိကမိၣ်ထံဧါ, ဆိကမိၣ်ဒီးတဝီဒီး KNU န့ၣ် ဖီၣ်ဃာ်တၢ်ကရၢကရိ အဖီၣ်ဃာ်တၢ်မ့ၢ်န့ၢ်ထဲန့ၣ်န့ၣ် ခိၣ်နၢ်ပှၤတလီၤဖးဖုပှဲၤန့ၣ်ဘၣ်. အဃိန့ၣ်ဒီး သုတဘၣ်ယိၣ် သုတဘၣ်ပျံၤတၢ်က့ၤဆိလၢ ပှၤလၢအိၣ်လၢ KNU တၢ်ပၢတၢ်ပြးဖီလာ်ခဲလၢာ်ခဲဆ့န့ၣ်ဒီး ကလဲၤလၢ federal န့ၣ်ဒီး ယတဲသုဝံၤလံ ဆိကမိၣ်တဂ့ၤ မံမီၢ်တဂ့ၤ. KNU န့ၣ် ဖီၣ်တၢ်မနုၤမးတန့ၢ်နီတမံၤဘၣ်. ဖီၣ်တၢ်မ့ၢ်န့ၢ်န့ၣ်ဒီး ပှၤတလီၤဖးဖုပှဲၤအံၤဘၣ်. အဃိန့ၣ်ဒီး ယတဲသုတၢ်လီၤဖးန့ၣ်ဒီး လၢတၢ်ဂ့ၤအဂီၢ်လီၤ တၢ်ကကဲထီၣ်. အဃိန့ၣ်ဒီး တၢ်ခဲလၢာ်ခဲဆ့န့ၣ်ဒီး ပှၤလၢအိၣ်လၢ KNU အဖီလာ် ပှၤလၢအဒုးတၢ်န့ၣ်ဒီး တမ့ၢ်အဒုးတၢ်လၢ federal အဂီၢ်ခဲလၢာ်ဘၣ်. နမ့ၢ်ဆိကမိၣ်ဝဲတပှၤဒ်မ့ၢ် နာ်သက့န့ၣ်ဒီး ဒ်သိးယတဲတ့ၢ်မုၢ်ကန့ၣ်လံ. ပှၤလၢလီၢ်ကီထံလီၢ်ကီကီၢ်န့ၣ်ဒီး ကအိၣ်ဖျါထီၣ်ဒၣ်တၢ်လီၤ. အဃိန့ၣ်ဒီး အိၣ်လၢ federal အဒုးတၢ်လၢ KNU အဖီလာ်န့ၣ်ဒီး တဘၣ်ဆိကမိၣ် KNU ဖီၣ်ဃာ်အီၤန့ၢ်ခဲလၢာ်တဂ့ၤ ဆိကမိၣ်တဂ့ၤ. KNU ဖီၣ်တၢ်မ့ၢ်န့ၢ်ထဲန့ၣ်န့ၣ် ပှၤကလုာ်တအိၣ်သၢဖုလွံၢ်ဖုဘၣ်. ဆိကမိၣ်ဒီးသီတဝီဒီး တံၤသကိးသ့ၣ် တၢ်ဘျုး.